ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တဟါညါအံၤ ဟံးန့ၢ်တၢ်ကစီၣ်လၢ Irrawaddy အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ပယီၤသုးကျိၤလၢအဟဲထီၣ်တုၤလၢ KNU ယဲၢ်ကိတၢ်လီၢ်တဖၣ် ဘၣ်တၢ်ခးအီၤ သုးရ့ၣ်ခိၣ်ခံ ဒီးအပှၤတဖၣ်သံအါမး. အဝဲန့ၣ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲလါယူၤလံ 17 သီ 2026 ဖဲတၢ်တဂီၤညါအံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ယိၤပယီၤကီၢ်ဆၢရၤမတံကလံၤထံးတကပၤ တၢ်လီၢ်ဖဲ KNU ယဲၢ်ကိတၢ်လီၢ် ဒီးပဟံၣ်နွံထူၣ်တၢ်လီၢ်န့ၣ် ပယီၤသုး စကခ 13 အသုးကျိၤ လၢအဟဲထီၣ်အံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကမျၢၢ်တၢ်ဒီသဒၢသုးမုၢ် PDF တဖၣ် ဒုးအီၤအဃိ ခမရ 556 သုးရ့ၣ်ခိၣ်ခံ ဒီးအပှၤတဖၣ်သံဝဲအါအဂ့ၢ်န့ၣ် သ့ၣ်ညါဘၣ်လၢ ဟီၣ်မဲာ်သၣ်သုးဂ့ၢ်ဝီတၢ်ကစီၣ်ဂံၢ်ထံးအိၣ်န့ၣ်လီၤ. အဝဲန့ၣ်တၢ်ကစီၣ်ကွဲးဝဲဒၣ် တိခိၣ်တကမဲာ်ကကန့ၣ် ပယီၤသုး စကခ 13 ဟဲထီၣ်ဝဲဒၣ် တိလီၤဝဲဒၣ်အသးဒီး KNLA ဒီး PDF သ့ၣ်တဖၣ် တဲဝဲဒၣ်တၢ်ခးအီၤ တပျ့ၤဝ့တပျ့ၤဝီၤဒ် တဲဝဲဒၣ်အသုးရ့ၣ်ခိၣ်ခံတပသံတ့ၢ်လိာ်သုဘၣ်. န့ၣ်ဂံၢ်ယၤဂ့ၢ်တဲာ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ကညီသုးဂ့ၢ်ဝီတၢ်ကစီၣ်ဂံၢ်ထံးတဂၤစံးဝဲလၢ ပယီၤသုးတဖၣ်ဟဲထီၣ်ဝဲဖဲ ပဟံၣ်နွံထူၣ်လူၤ ဒီးယဲၢ်ကိတၢ်လီၢ်တဖၣ် အပှၤနီၣ်ဂံၢ်အါမးလီၤ. အဝဲသ့ၣ်ဟဲတုၤတၢ်လီၢ်ဖဲန့ၣ် လၢလါယူၤလံအသီ 10 အခါလံ ဒီးဟဲအိၣ်ဖဲန့ၣ်ဖးယံာ်လံ. ဘၣ်ဒီးဟဲအိၣ်ဖဲပဟံၣ်ခီၣ်ထံးန့ၣ်လီၤ ယဆိကမိၣ်သး ဒွးဝဲဒၣ်ပှၤမ့ၢ်ခူၣ်လီၤသးလၢပဟံၣ် ပှၤမ့ၢ်ခူၣ်လီၤသးကၠိၣ်လၢ ပဟံၣ်ခီၣ်ထံးဒုးမ့ၢ်တၢ်ကမၤသးဒ်လဲၣ်ဘၣ်ဒီး ဟဲဝဲဒၣ်တဘူၣ်ဘၣ် အိၣ်ခိးတၢ်ဖဲန့ၣ်တစှၤတီဒီး ဝံၤဘျီန့ၣ် တဲဝဲဒၣ်အဝဲသ့ၣ် ထိၣ်လီၤမၢ်အသး ဒီးဖဲမဟါတနံၤန့ၣ် အသုးကျိၤတကျိၤ ဟးထီၣ်ဝဲဆူတၢ်ချၢ ဒီးပဝဲတကပၤကဝီၤဒုးအီၤအဃိ အသုးကျိၤဒီတကျိၤဟးဂီၤကွံာ်အသးလီၤန့ၣ် အဝဲစံးဝဲန့ၣ်လီၤ. တၢ်နဟဲလၢပှၤတၢ်လီၢ် ပှၤတဂၤ နဟဲလၢပှၤတၢ်လီၢ်လၢပှၤခးနၤနါဃီ ဝံၤဘျီန့ၣ်ဒီးကွဲးကဒီးဝဲဒၣ်ပှၤတၢ်တခါအံၤဒုးတဘၣ်သးဖးဘၣ် ဘၣ်ဆၣ်နာ်က့ကဘၣ်ဖးလီၤ. ပယီၤသုးကျိၤလၢအဘၣ်တၢ်ထီၣ်ဒုးအီၤမဟါတကျိၤန့ၣ် မ့ၢ်ဝဲ ခမရ 556 ဒီးလၢန့ၣ်အမဲာ်ညါပၣ်ဃုာ်ဝဲဒီး DKBA အသုးမုၢ်ဒီးကညီသုးပၢၤကီၢ်ဆၢအသုးမုၢ်တဖၣ်ပာ်ဖှိၣ်ထီၣ်အသး, ဒီးဖဲတၢ်ဒုးအပူၤန့ၣ် ခမရ 556 သုးရ့ၣ်ခိၣ်သဃဲၤ လၢအမ့ၢ်သုးခိၣ်တ့ၢ်ကိၣ် ဒီးအပှၤအဂၤ 20 ဘျဲၣ်သံဝဲန့ၣ် ပှၤလၢအဘူးဒီးပှၤဖီၣ်တၢ်စုကဝဲၤကရၢတဂၤစံးဝဲန့ၣ်လီၤ. ဟဲထီၣ်ဝဲဒၣ်ဒီး DKBA ဖဲဒုးကွဲးဝဲဒၣ်လၢသုးခိၣ်ဘိဘံၣ်တပၤတနီၤ, ဝံၤဘျီန့ၣ်ဒီးသုးပၢၤကီၢ်ဆၢလၢ BGF တကပၤတနီၤ, ဟဲဃုာ်ဝဲဒၣ်တပူၤဃီန့ၣ် တဲဝဲဒၣ် အဃိသတးဒီးန့ၣ်ဒီး ခမရ သုးရ့ၣ်ခိၣ်သဃဲၤ ခီပညီသုးရ့ၣ်ခိၣ်ခံန့ၣ်ဒီး အဝဲတပျံၤတပျၢ်ဝဲဒၣ် လီၤဝဲဒၣ်လၢတၢ်ဒုးပူၤ, အမံၤဝဲဒၣ်လၢသုးခိၣ်တ့ၢ်ကိၣ် ဒီးအပှၤအဂၤ 20 ဘျဲၣ်တဲဝဲဒၣ် ပာ်တ့ၢ်ကွံာ်ဝဲဒၣ်ဒဲဟီၣ်ခိၣ်ဖဲ တပှီၢ်ကျါ ဖဲမူခိၣ်စူၤကျါ ဖဲကပံာ်ကျါ ဖဲန့ၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်လၢပထံၣ်ဘၣ်လၢတၢ်ဂီၤမူလၢတၢ်ဒိဃာ်ဝဲအပူၤ လၢတၢ်မၤန့ၢ်ဝဲတၢ်စုကဝဲၤအခိၣ် 15 ဃၣ် jammer ဒီးသုးတၢ်ပီးတၢ်လီတဖၣ် ဒီးဖီၣ်န့ၢ်မူဒံးဝဲပယီၤသုးဖိလွံၢ်ဂၤစ့ၢ်ကီးန့ၣ်လီၤ. တၢ်တခါန့ၣ် ထံၣ်လၢအဝဲဒၣ်သုးခိၣ်စီၤကီၢ်ဖှိၣ်လီၤဝဲဒၣ်က့ၤနၤ, ဝံၤဘျီန့ၣ်ဒီး ပှၤဟံးန့ၢ်တပျုာ်ဝဲဒၣ်တၢ်ဂီၤမူတခါန့ၣ် ပှၤက့ၤဖှိၣ်လီၤဘျံးဘျံးကဒီးထံၣ်န့ၣ် ကယၢ်ပာ်ကလၤ ကဲထီၣ်က့ၤလၢပှၤတၢ်လဲၤလဲၤ, မ့ၢ်ယဲဒၣ်ယကွၢ်ဘျးလီၤ. ဝံၤဘျီန့ၣ် တဲဝဲဒၣ် တၢ်လီၢ်အဝံသးမ့ၢ်ဝဲ တၢ်လီၢ်လၢအစီၤစုၤဒီးရၤမတံ ကအိၣ်အမံၤလၤ 10 ဆူကလံၤထံးတကပၤ ဖဲဖလူမ့လ့ပၤ လီၢ်ကဝီၤန့ၣ် ပယီၤသုးတဖၣ်ဟဲထီၣ်ဝဲပှၤနီၣ်ဂံၢ်လၢအကထိတဖၣ်, ဒီးစးထီၣ်ဖဲလါယူၤလံ 8 သီန့ၣ် အဝဲသ့ၣ်ခးကျိဖးဒိၣ်တဖၣ် ခးလီၤတၢ်လၢကဘီယူၤ ခးစၢၤတၢ်ဆူၣ်မး, ဒီးအပှၤလၢဟီၣ်မဲာ်သၣ်တဖၣ်နီၤလီၤအသုးကျိၤတဖၣ်, ဒီးဟဲထီၣ်ဝဲလၢရၤမတံ ဝီၤလ့ၤကျဲမုၢ်ဒိၣ် အဖီခိၣ် ကျဲမုၢ်ခိၣ်ဃာ်သနာ် အဖီခိၣ် ဒီးထံမဲာ်ဝါခံ ယဲၢ်သ့ၣ်ကူၣ် သဝီကျဲတကပၤ ဒီးအါန့ၢ်န့ၣ် လၢလ့က့ၢ်ကီးဝ့ၢ်သီ ကၠီၣ်တီၣ်ကျဲတကပၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်ဒီး ပယီၤသုးသ့ၣ်တဖၣ်နီၢ်ကီၢ်န့ၣ်ဒုး ပမ့ၢ်ဘၣ်ကွၢ်ဒ်သိးဒီးအတၢ်ကတိၤလၢအဝဲကတိၤပာ်ဝဲဒၣ်န့ၣ် လါထီၣ်အသီ 10 အတၢ်ကဘၣ်ဝံၤမး, ဘၣ်ဆၣ်နာ်က့ဒီးတနံၤညါအံၤခီ 17 သီလံ ဝံၤဘျီန့ၣ်ဒီး တနံၤညါန့ၣ်ဒုး ပှၤအိၣ်လၢထံဆၢကီၢ်ဆၢနီၤ ယထံၣ်လၢအဝဲအ့ၣ်က့ၤတစးမဲၢ်စီးဖီၣ်လီၤဝဲဒၣ် ခံဘျီ မၢဂီၤတဘျီဒီးဖဲ မုၢ်ထူၣ်မုၢ်ဃ့ၢ်လီၤတဘျီ တဲဝဲဒၣ်ပယီၤသုးကဘီယူၤဟဲတၢ်လ့ၣ်လီၤကျိဖးဒိၣ်ချံ သီၣ်တထူၣ်သီၣ်ဘးလီၢ်တဲဝဲဒၣ်. အဃိသတးဒီးန့ၣ်ဒုး ပသ့ၣ်ညါဘၣ်လံအတၢ်န့ၣ် တလၢကွံာ်တနွံလံ အတၢ်မုၢ်လၢ်တိာ်ပာ် တကဲထီၣ်ပာ်ထီၣ်ဘၣ်. အမဲာ်ညါန့ၣ်ဒီး တၢ်ဂီၤမူဟးထီၣ်ကဒီးလၢ ပှၤဖီၣ်မူဒံးအပျဲၢ်န့ၢ် ပှၤမၤန့ၢ်ကဒါထၢၣ်ဒီးအမိၢ်ဒီးအကျိသ့ၣ်တဖၣ်ဒီး တၢ်တခါန့ၣ် ထဲတၢ်ဒုးလီၤကတၢၢ်လီၤဟီၣ်ကၢ်ပယီၤသုးလဲၤလဲၤလီၤ. အဝဲန့ၣ်ဒီးမ့ၢ်ဝဲဒၣ်အတၢ်ဟူးတၢ်ဂဲၤလၢသုးက့နီၣ်ဂံၢ်ဃုတကပၤ မ့ၢ်တၢ်ဂ့ၢ်တၢ်ကျိၤတခါလၢ မ့ၢ်တဘၣ်တၢ်ပာ်ဖျါဝဲကိးနံၤဒဲးဘၣ် ဘၣ်ဆၣ်သနာ်က့ တၢ်ဟူးတၢ်ဂဲၤအိၣ်ကိးမုၢ်နံၤလီၤ. မ့ၢ်တဒိၣ်ဘၣ်ဒီးဆံးလီၤ. အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါအသိးဒီး ယဆိကမိၣ်သး မဟါတနံၤလၢတနံၤညါဒီး ကကံကဲဖးဒိၣ်ညါ. ပာ်ဖျါဒုးသ့ၣ်ညါတံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.